အဝဲအံၤ ပှၤတ့ၢ်ဝဲဒၣ် တၢ်ပိာ်မုၣ်အတၢ်မၤဃံမၤလၤ လၢအမ့ၢ်ချဲးသ့ၣ်တဖၣ် အဝဲဒၣ်ကဒီးတ့ဝဲသီသီနီၤ, ကဒီးထူလီၤတဲာ်လီၤဝဲဒၣ်အံၤ, ပှၤတ့တၢ်လၢပှၤတ့တၢ်ဖိ ဝဲချဲး ပှၤတ့ဝဲအ design ဝဲဒၣ်အံၤ ကဒီး design ဝဲဒၣ် လၢအဝဲဒၣ်ကဒီးမၤဝဲဝံၤန့ၣ် မ့ၢ်အဝဲကဲထီၣ်ဝဲဒၣ်ချဲးဒ်အံၤ, အဆိဆိန့ၣ် အဆိဆိန့ၣ် လဲၤပှ့ၤဝဲဒၣ်ချဲးတဘ့ၣ်အံၤကအံၤ, ချဲးတဘ့ၣ် တၢ်လၢကၢကၢယဲန့ၣ် ချဲးဝဲကဝဲအံၤ, ဒ်ဝံၤန့ၣ် အဝဲစးထီၣ် design ဝဲဒၣ် ကဲထီၣ်ဝဲချဲးဒ်အံၤ, ကဲထီၣ်ဝဲချဲးဒ်အံၤ အဝဲန့ၣ်စးထီၣ်တ့ဝဲလၢအသီတဘ့ၣ်တမံၤ, အသီတဘ့ၣ်မးအံၤ, အဃိန့ၣ်န့ၣ်မ့ၢ် ပှၤလၢ အဝဲဘၣ်သူၣ်ဘၣ်သးန့ၣ် ဘၣ်သးမၤလိာ်န့ၣ် ဟဲမၤလိာ်ဝဲသ့မး, သုအဲၣ်ဒိးပှ့ၤန့ၣ်သုပှ့ၤသ့မး, ဝဲဒၣ်စးထီၣ်တ့ဝဲဒၣ် design အမျိုးမျိုးလီၤ, မံၤတမျိုး, ဒီးပကွံာ်န့ၣ်တ့ဝဲဒၣ်ဆါဝဲဒၣ်, ပှ့ၤဝဲဒၣ်ကါမၤလၢ zero န့ၣ်တခိၣ်လံ, ဝဲစးထီၣ်တ့ဝဲအသီအံၤ ဝံၤဝဲတဘ့ၣ်, အဝဲမ့ၢ်ဝံၤအဘ့ၣ် 50 န့ၣ် စးထီၣ်ဆါဝဲဒၣ်ဘျီလံချဲး စးထီၣ်တ့ဝဲဒၣ်, တၢ်စးထီၣ်ထူလီၤတဲာ်ဝဲဒၣ်, လၢပှၤတ့တၢ်ဖိထိၣ်တၢ်ဖိ, စးထီၣ်ဆှၢလီၤဝဲဒၣ်, သုမ့ၢ်ဘၣ်သူၣ်ဘၣ်သး န့ၣ်သုဟ့ၣ်ဂံၢ်ဘါမး, ဒီး subscribe ပ video ပတၢ်ဂီၤမူသ့ၣ်တဖၣ်, ဒ်သိးဒီးလၢခံလၢလာ်န့ၣ် ပကမၤအါထီၣ်လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်တ့ချဲးမ့ၢ်ဂ့ၤ, တၢ်ဖီတ့အီၣ်မ့ၢ်ဂ့ၤ, မ့ၢ်လၢတၢ်အါမံၤ ဂံၢ်ဘါသကိး, လၢပှၤတ့ထီၣ်ချဲး စးထီၣ်ထူလီၤတဲာ်လီၤဝဲဒၣ် တၢ်ဖိတၢ်လံၤသ့ၣ်တဖၣ်န့ၣ် ကဘၣ်သ့, ပကစးထီၣ်တ့ဝဲသ့ၣ်တဖၣ်န့ၣ်, တၢ်ဖိတၢ်လံၤသ့ၣ်တဖၣ်လၢအံၤမး, အဝဲဒၣ် အဝဲဒၣ်ကးက့လၢအံၤ, လၢအံၤန့ၣ်ချဲးအဖီ အသးလၢအံၤလုၢ်လၢကဘၣ်တၢ်သူၣ်သး အမ့ၢ်လၢအံၤတၢ်ကညး အိၣ်အါမံၤ, အိၣ်အါမံၤအါမျိုးအါကလုာ်လၢအံၤအယီၤလိာ်ဘျဲၣ်အဝဲချဲး, ချဲးအယီၤတမျိုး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 လၢအံၤ, ချဲးအပျံၤအသိဝဲလၢအံၤ, တ့ထီၣ်ဝဲ design အဖီ သ့ၣ်တဖၣ်လၢအံၤ လၢအံၤမ့ၢ်ထီၣ်တဘၣ်သ့, အိၣ်အါမံၤအါမျိုးအါကလုာ်လၢအံၤဒီဒူၣ်လၢအံၤ, အဝဲသ့ၣ်တဖၣ်, တ့ထီၣ်ဝဲဒၣ်လၢအံၤ design လၢ, တ့ထီၣ်ဝဲဒၣ်လၢအံၤအါမံၤအါမျိုးအါမျိုးကလုာ်, အဃိန့ၣ်လၢအံၤ, ကတ့ဝဲဒၣ်လံ, လၢအအိၣ်စ့ၢ်ကီးအံၤ, အဝဲချဲးအဖီတၢ်ကညးတဖၣ်န့ၣ် ကဲထီၣ်ချဲးအဖီ, အဃိန့ၣ်ဒုးသ့ၣ်ညါသု ပကဲထီၣ်လၢချဲးန့ၣ် ကျဲဒၣ်ဝဲဒၣ်ဒ်အံၤ, ချဲးတဘ့ၣ်န့ၣ်မ့ၢ်အလဲၤဒီးပှၤမုၣ်ပှၢ် ပှၤမုၣ်ကနီၤဒ်တယၤတဘၣ်ဘၣ် ယတကျၢၤဘၣ်. အဃိန့ၣ်သုမ့ၢ်အဲၣ်ဒိးထံၣ်န့ၣ် မ်သု subscribe ဒီးသုပာ်လီၤလၢ comment လၢကမနုၤန့ၣ် ယကဆှၢန့ၢ်သုမ်ချဲးတဘ့ၣ်ဝဲအံၤန့ၣ်, ပှၤလၢအလဲၤဒီးသုန့ၣ် အမုၣ်ပှၢ်အမုၣ်ကနီၤဒ်တယၤတဘၣ်ဘၣ် ယတကျၢၤဘၣ်. မ်ချဲးတဘ့ၣ်လၢပှ့ၤန့ၣ် အလၢကၢကၢယဲအံၤ, အလၢကၢကၢ တၢ်တပာ်နီတမံၤ မိၢ်လၢကဲဘ့ၣ်ဝဲဒီး တ့ထီၣ်က့ၤသး, ဒီးထီထီၣ်က့ၤသးဒီးဒုးကျုၢ်, ထီထီၣ်သး ဒုးတ့ထီၣ်သးဒီးမဲာ်ချံဖးဒိၣ်တဘ့ၣ်အံၤ, ခိၣ်ဆီဂၤမဲာ်ချံဂၤ ဝဲဒၣ်အဒဲးဆ့, အဒဲးဆ့ခီဘီ, အဝဲအနၢ်ကူဂၤ လၢသ့ၣ်ညါဘၣ်, ကၢ်ဒီးတ့ဝဲလၢန့ၣ် ပှၤဒ့တၢ်ဖိ အဝဲ အကစၢ်မုၣ်န့ၣ်က့ ဒိၣ်ဒၣ်ဂ့ၤဂ့ၤတဘၣ်, တ့ဒုး ကွၢ်ဂ့ၤ ကွၢ်ဖဲသုကစၢ်ကဒဲ, အဝဲန့ၣ်မ့ၢ် video ဖိလၢတခါအံၤ, အဝဲန့ၣ်သုမ့ၢ်ဘၣ်သူၣ်ဘၣ်သးဟ့ၣ်ဂံၢ်ဘါ subscribe က့ၤ, တၢ်ဘျုး bye bye ယွၤဆိၣ်ဂ့ၤဆိၣ်ကျၢကိးဂၤဒဲး.